ဂီၤလၢအဂ့ၤ ယပှၤကလုာ်ကညီဖိ သုကပှဲၤဒီးနီၢ်ခိနီၢ်သးဂံၢ်ဘါလၢပှဲၤတဂၤဒီးကိးနီၢ်ဂၤဒဲး, မ့ၢ်တံသုးက့ယဲၢ်တၢ်ဆၢမုၢ်လၢ်ဒီးဆၢဂ့ၤဆၢဝါဘၣ်ယပှၤကလုာ်ကညီဖိလီၤ. ဒီးတဂီၤညါအံၤဒီး ဆၢကတီၢ်ခဲအံၤ တံသုးက့ယဲၢ်ကွၢ်ဝဲဒၣ်တၢ်ကစီၣ်ဒီး ထံၣ်ဘၣ်လၢပဒီပုၢ်ဝဲၢ်သုးခိၣ်သးမံညီၤဖိပာ်ဖျါဘၣ်ဃးလၢ သုးက့လွံၢ်တၢ်အိၣ်သးဘၣ်ဃးလၢ တဲဝဲလၢ KTLA သုးမုၢ်ဒိၣ်ခးသါ ဘၣ်ဃးလီၤဆီဒၣ်သုးခိၣ်အဲၣ်ခွံမ့ၢ်ဂ့ၤ, ဒီး ယၤတဂၤဒ်ယမ့ၢ်ကမျၢၢ်တဂၤအသိးဒီး ယမ့ၢ်ကနၣ်တၢ်ကါအံၤဒီး ယကနၣ်ယသးတမုာ်ဘၣ် ယသးဘၣ်ဒိအိၣ်တခါ, ဘၣ်မနုၤလဲၣ် ပမ့ၢ်ပှၤကညီတကလုာ်ယါအံၤမ့ၢ် ပတကြၢးဒီးတၢ်ဆိၣ်ဂ့ၤဒဲးကျဲဖဲလဲၣ်တဘိလဲၣ် မ့ၢ်ခီဖျိလၢ ပတသ့တသိးဘၣ်ဟီ မ့ၢ်ခီဖျိလၢ ပတၢ်နူ ပတၢ်သ့ၣ်ညါနၢ်ပၢၢ်တအိၣ်ဘၣ်ဟီဒီးပနၢ်တပၢၢ်ဘၣ်. နာ်က့ဒီး ပမ့ၢ်ကီၢ်သူလ့ၤသုးမုၢ်ဒိၣ်ဒ်သိးသိး, ဒီးပထံပကီၢ်ဒီးဘၣ်တၢ်ကိးလၢကီၢ်သူလ့ၤ ယၤတဂၤယတၢ်ကွၢ်, ဘၣ်မနုၤအဃိလၢပဖီၣ်တၢ်စုကဝဲၤ ပတၢ်ဃူတၢ်ဖိးတအိၣ်, ပဘၣ်ညၣ်လိာ်န့ၢ်ဟီၣ်ခိၣ်ကပံာ် ဒီးပဘၣ်ထီဒုၣ်ထီဒါလိာ်အသးလဲၣ်. ပဒုၣ်ပဒါန့ၣ်အိၣ်ထဲသုးမီၤစိရိၤခါန့ၣ်လၢပဂီၢ်တအါဒံးဧါ. ယၤတဂၤယတၢ်ကွၢ်န့ၣ်တအါဒံးဧါ. အဃိသတးန့ၣ်ဒီး ပမ့ၢ်က့ၤကွၢ်အပူၤကွံာ် ပထံၣ်ဘၣ်လၢစီၤရါရၣ် တဲဖျါထီၣ်ဝဲဒၣ်လၢ media ထီထီၣ်ကီးဒီးခိၣ်ဖၢၣ်သူအတစဲးအိၣ်တၢ်အိၣ် ပာ်အီၤဒီးကျိဖုၣ်အီၤ ထီထီၣ်ဒီးပယံာ်အဘဲတစံးအီၤ နကွၢ်လၢအ Facebook န့ၣ် အိၣ်မျိုးမျိုး, ဒီးအဝဲတဲဝဲဒၣ်လၢသုးခိၣ်အဲၣ်ခွံမ့ၢ်အဲၣ်ဒိးဟဲက့ၤမၤသကိးဒီးသးဟဲက့ၤမၤသကိးခဲအံၤ, ခဲအံၤန့ၣ်ဒီးဖဲသးတဲန့ၣ်ဖျါသီဟ့ၣ်ဝဲဝၤနံၤ, ဟ့ၣ်ဝဲတၢ်ဆၢကတီၢ်မ့ၢ်တမၤသကိးခါဆူညါန့ၣ်ဒီး လီၤဂာ်လၢကကဲထီၣ်ဝဲအဒုၣ်အဒါ တၢ်လၢယအဲၣ်ဒိးတဲန့ၣ် ပဖီၣ်တၢ်စုကဝဲၤဒီးပမ့ၢ်ကီၢ်သူလ့ၤသုးမုၢ်ဒိၣ်ဒ်သိးသိးဒီး ပတၢ်မုၢ်လၢ်ကွၢ်စိဒ်သိးလၢကန့ၢ်ထံန့ၢ်ကီၢ် ပထံပကီၢ်မ့ၢ်ကီၢ်သူလ့ၤ, ဒီး ဒ်သိးလီၤပကနၣ်ပဖုသီသံၣ်တဲလီၤဝဲ, ပထံပကီၢ်အံၤ ပတကိးလၢ KNU ထံကီၢ်တမ့ၢ် ပတကိးလၢ KNU အကီၢ် ပကိးလၢကီၢ်သူလ့ၤ, အဃိသတးန့ၣ်ဒီး ဘၣ်မနုၤဃိလၢ ပပှၤကလုာ်ကညီဖိအံၤ အတၢ်သးဆးတအိၣ်နီတဘျီလဲၣ်. ပမ့ၢ်တဲဒီး လီၤဂာ် ပဝဲပမ့ၢ်ပှၤကညီဖိစ့ၢ်ကီး, ပမ့ၢ်တဲဒီးပတဲပအိၣ်ဃူ KTLA ဒီး KTLA မ့ၢ်ကီၢ်သူလ့ၤသုးမုၢ်သံၣ်ဘိဒီး ပဘၣ်ဃူန့ၣ် ပကဲကီၢ်သူလ့ၤဖိလံၤဒီး ဒီး KNLA မ့ၢ် KNDO မ့ၢ်ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤဖိလံၤခဲလၢာ်ဒီး ဒ်သိးအပူၤကွံာ်ယမါကယတဲလဲၣ် ပထီကွဲးလီၤလၢဆ့ကၤထီၣ်ဖိလိၤကီၢ်သူလ့ၤဒီး ကီၢ်သူလ့ၤသုးမုၢ်ဒိၣ်, ကီၢ်သူလ့ၤသုးမုၢ်ဒိၣ်ဒီး ကီၢ်သူလ့ၤသုးမုၢ်ဒိၣ်ကဒဲကဒဲမ့ၢ်ခးလိာ်က့ၤသးလီၤ ဒုၣ်ဒါခါမ့ၢ် ကဲဝဲပတံၤသကိးဟါ, အဃိပဘၣ်ဆိကမိၣ် အဃိသတးတၢ်လၢယအဲၣ်ဒိးတဲ မ့ၢ်ပခိၣ်ပနၢ်လၢအကဆၢတဲာ်က့ၤ တၢ်အလုၢ်အပှ့ၤဒီးကထိၣ်ဃူထိၣ်ဖိးက့ၤတၢ် ကထိၣ်သတြီထီၣ်က့ၤအကလုၢ်လၢ ကညီဖိဒုးလိာ်ယၤလိာ်လၢသးတဂ့ၤ, ဒီးပဒုၣ်ပဒါန့ၣ်အါလံလၢမ့ၢ်သုးမီၤစိရိၤတခါလံ, ပမၤအဂံၢ်တတဲာ်ဘူးတတဲာ်နီတဘျီဘၣ်, ပမၤတ့ၢ်အီၤနံၣ် 76 နံၣ်လံအကတၢၢ်တအိၣ်အကတၢၢ်တအိၣ်ဘၣ်. ပဝဲကညီဖိဒဲဒဲပကဘၣ်အိၣ်ဃူအိၣ်ဖိးက့ၤလီၤ. ပဒုၣ်ပဒါန့ၣ်ကဘၣ်မ့ၢ်သုးမီၤစိရိၤလီၤ. ပတၢ်ပညိၣ်ကွၢ်စိမ့ၢ်ဒ်သိးထံကီၢ်သဘျ့, ပပှၤကလုာ်ကအိၣ်မုာ်အိၣ်ခုၣ်, ပပှၤကလုာ်ကအိၣ်ဒီး အတၢ်ပၢတၢ်ပြးအထံကီၢ်အတၢ်အိၣ်တၢ်ဆိးလီၤဒၣ်ဝဲဒီး ပဖီၣ်ထီၣ်တၢ်စုကဝဲၤလၢ ပကမၤန့ၢ်က့ၤပထံပကီၢ်အဂီၢ်လီၤ. ပကဖီၣ်ထီၣ်တၢ်စုကဝဲၤလၢပကမၤအီၣ်မုၢ်ကျိၤဝဲၤကွာ် ပကဒုးလိာ်ယၤလိာ်သးအံၣ်လိာ်ဆိးက့လိာ်သးန့ၣ် တမ့ၢ်ဒ်န့ၣ်ဘၣ်. ပတၢ်ဂဲၤလိာ်တၢ်ခီၣ်ထံးန့ၣ် ပတဂဲၤလိာ်လၢမုၢ်ကျိၤဝဲၤကွာ်လၢပကဘၣ်ဒုးလိာ်ယၤလိာ် ကဒဲကဒဲဘၣ်အံၣ်လိာ်သးဒဲးလိာ်မဲာ်ကၠီလိာ်ခိၣ်ဘၣ်. ဒီးခိၣ်နၢ်လၢအကဘၣ်ထိၣ်သတြီထီၣ်ကလုၢ်လၢအအိၣ်ဒီးစိဒီးကမီၤလၢ ဘၣ်တၢ်နာ်န့ၢ်အီၤလၢထံဖိကီၢ်ဖိမ့ၢ် တၢ်နာ်န့ၢ်အီၤလၢသုးမုၢ်သံၣ်ဘိမ့ၢ် တအိၣ်လၢၤဘၣ်တခီဧါန့ၣ် ယအဲၣ်ဒိးသ့ၣ်ညါ ဘၣ်ဃးလၢသုးက့လွံၢ်အတၢ်သဘံၣ်သဘုၣ်ခါအံၤ လီၤမဲာ်ဆှးလီၤဟီၣ်ကၢ်လီၤ လီၤရၢၢ်လီၤစၢၤဒိၣ်မး. အဃိသတးန့ၣ်ဒီး ကြၢးဆိကမိၣ်က့ၤ ယၤတဂၤယကွၢ်ဒီးကြၢးဆိကမိၣ်က့ၤဖးယံာ်လံ, ဘၣ်ဆံးယံာ်လၢ ပဆိကမိၣ်က့ၤလဲၣ်. အဃိသတးန့ၣ်ဒီး ဒီပုၢ်ဒီဝဲၢ်မိၢ်ပၢ်ခိၣ်နၢ်သူၣ်ဒူသူၣ်မှံဧၢ, ဆၢကတီၢ်ဘၣ်ကီးလံဧၢ, အကတၢၢ်တအိၣ်ကတၢၢ်တအိၣ်လၢနီတဘျီမးလဲၣ် တၢ်ဝဲအံၤ. ထံဖိကီၢ်ဖိဒီးဘၣ်ဖှီၣ်ဘၣ်ယာ်အကတၢၢ်တအိၣ်ဒီးကတၢၢ်တအိၣ်ဘၣ်သးဝံၤလီၤဒိလၢကျဲအဘိဘိလီၤ. ပဖီၣ်တၢ်စုကဝဲၤ ပမ့ၢ်အိၣ်လီၤဒၣ်လၢတဂၤလီၢ်တဂၤ အတၢ်ဆိကမိၣ်တဂၤတၢ်မၤအီၣ်ဆၣ်ဒၣ်ဝဲ KTLA, KTLA လၢအလီၢ်, KNLA, KNLA လၢအလီၢ်, KNDO, KNDO လၢအလီၢ်, PC လၢအလီၢ်, BGF လၢအလီၢ်, DKBA လၢအလီၢ်, မၤဒ်န့ၣ် မၤခံဖုသၢဖု ဖုလွံၢ်ဖု ဖုယဲၢ်ဖုဖုလီၤဒီး တဖုဖုဒီး အံၣ်လိာ်ကၠိလိာ်သး ဒုးလိာ်ယၤလိာ်သး ကွၢ်မဲာ်ခိၣ်မဲာ်လၤသးခဲဘျီန့ၣ် အါထီၣ်ဂၤဒီးဒုၣ်ဒါဖဲန့ၣ်တနီၤ ဒီး ပပှၤကလုာ်ကဒဲကဒဲဘၣ်ခးလိာ်ဂၤသးဒီးတၢ်အံၤ ဒ်တၢ်အံၤတၢ်ကီလီၤ. ကညီဖိမ့ၢ်ပှၤကဲခိၣ်ကဲနၢ် ကဲမိၢ်ကဲပၢ်ကျါမ့ၢ်ကဲဝဲဒ်လဲၣ် ဒီးကဲဝဲလၢမတၤအဂီၢ်လဲၣ် ဒီး အကမၤတၢ်လၢမနုၤအဂီၢ်လဲၣ်, ကမၤတၢ်လၢကျဲဖဲလဲၣ်တဘိလဲၣ် ပတသ့ၣ်ညါလၢၤဘၣ်. ဒ်သိးပမ့ၢ်ကမျၢၢ်တဂၤ ပကွၢ်အံၤ ပကြၢးကီးလၢမၤဃူမၤဖိးက့ၤတၢ်လံ ခိၣ်နၢ်လၢ ဘၣ်တၢ်နာ်န့ၣ်လၢထံဖိကီၢ်ဖိမ့ၢ်တအိၣ်လၢၤဘၣ်တခီဧါန့ၣ် အဃိသတးန့ၣ်ဒီး ကြၢးလၢမၤဃူမၤဖိးက့ၤတၢ်ကီလံ, တၢ်လၢပတဲန့ၣ်ဒီး ပလိၣ်ဘၣ်ကီးလၢပပှၤကလုာ်ဖီၣ်တၢ်စုကဝဲၤန့ၣ်ဒီး ကထိၣ်ဃူထိၣ်ဖိးလိာ်သး သးလီၤပလိာ်ဒီးတၢ်မုၢ်လၢ်တၢ်ကွၢ်စိထီဘိ ဒ်သိးပတဲ ကမ့ၢ်ကီးလၢထံကီၢ်ဂီၢ်လၢ အပှၤဒီကလုာ်အဂီၢ်မး ဒီး တၢ်ကတၢၢ်တအိၣ်အကတၢၢ်တအိၣ်နီတဘျီလၢၤ. အဝဲန့ၣ်ဒီးတၢ်လၢယအဲၣ်ဒိးတဲဝဲန့ၣ်တၢ်တခါ, တၢ်ခံခါတခါ ပမ့ၢ်က့ၤကွၢ် ယက့ၤကွၢ်တၢ်ကစီၣ်အိၣ်တခါ, ပယီၤအတၢ်ကစီၣ်တခါ ယကိးမံၤတဘၣ်ဘၣ်. ဒီးအဝဲတဲဒၣ်လၢမီၤဆံသူၣ်တဂၤဒီး ဘၣ်ဃးပဖုယီၢ်နံၣ်န့ၣ် တဲဒၣ် ပှၤခံဂၤန့ၣ်ဒီး မ့ၢ်ဒၣ်ပှၤလၢအဒီဖိပၢ် ဒီးမ့ၢ်ပှၤလၢဟ့ၣ်ဂံၢ်ဘါလိာ်သးခံခီယာ်ပာ်လၢယၤခီယၤခီလီၤ. တလါန့ၣ် မၤစၢၤမီၤဆံသူၣ်အတၢ်ဖံးတၢ်မၤဒ်သိးဆွ့ၣ်ကိကိၣ်န့ၣ်ဒီး မၤစၢၤဝဲဒၣ် အန့ၣ်ဂၤ ယီၢ်နံၣ်န့ၣ် တလါန့ၣ်တဲတကကွဲၢ်ဧါ, ယကွၢ်လၢတၢ်ကစီၣ်အိၣ်န့ၣ်, ဒီးပှၤမ့ၢ်ပှၤတဲတၢ်တဂၤန့ၣ်ဒီး ပှၤမ့ၢ်ကးကိးကဲ ယကးကိးလီၤဘၣ်ဃးလၢပယီၤတၢ်ကစီၣ်မးတၢ်တခါန့ၣ်, အဃိသတးန့ၣ်ဒီး မၤမုၢ်ကျိၤဝဲၤကွာ် သုးမုၢ်သံၣ်ဘိဒ်သိးပတဲန့ၣ် သုးမုၢ်သံၣ်ဘိဒီး ပတတဲလၢၤဘၣ် တၢ်ခါန့ၣ်တကြၢးတဲဘၣ်ဒီး ပတတဲလၢၤညီဘၣ်. အဃိန့ၣ်လၢကဲထီၣ်တၢ်ကီတၢ်ခဲ တၢ်တမုာ်တခုၣ်ဘၣ်လၢထံဖိကီၢ်ဖိဒီးဘၣ်မၤနးအီၤနံၤလီၤန့ၣ်ဒီး အဃိသတးန့ၣ်ဒီး ကြၢးဆိကမိၣ်က့ၤကီးလံမး ယပှၤကလုာ်ဧၢ, ကြၢးဆိကမိၣ်ကီးလံမး. သုထံဖိကီၢ်ဖိကိး ကိး ကိး သုးမုၢ်သံၣ်ဘိကိးသ့ၣ်ကိး, အဃိသတးန့ၣ်ဒီး သုကဲမိၢ်ကဲပၢ်ဒီး သုကဲပသးပှၢ်တၢ် ပကဲမိၢ်ဒီးဘၣ်မိၢ် ကဲပၢ်ဒီးဘၣ်ပၢ်မး. တၢ်အိၣ်သးခါအံၤတဘၣ်လီၢ်ဘၣ်စးလၢၤနီတဘျီမးလၢၤ. အဃိသတးန့ၣ်ဒီး ပမ့ၢ်က့ၤကွၢ် တဘျီဘျီ ပမ့ၢ်က့ၤကနၣ်က့ၤတၢ်အိၣ်သး ပမ့ၢ်အိၣ်ဒီးတၢ်ဆဲးကျိးဆဲးကျၢ လၢထံလီၢ်ကီၢ်ပူၤ မ့ၢ်ကၢ်လီၤလၢပုၢ်လၢဝဲၢ်လၢမုၢ်လၢတခွါလၢမူလၢတကိးလၢသုးဖိသံၣ်ဖိလၢသူၣ်ဒူသးမှံသ့ၣ်တဖၣ် တဘျီဘျီဒီး လိၣ်ဘၣ်တၢ်မၤစၢၤလၢပှၤလီၤ. ဘၣ်ဆၣ်နာ်က့ခီဖျိလၢ တၢ်မၤလီၤဖးအံၤက့ၤပှၤလၢ တၢ်ဟံးစုကွၢ်မဲာ်လိာ်က့ၤသးလၢထံလီၢ်ကီၢ်ပူၤန့ၣ် အိၣ်ဒၣ်လၢ ဒုၣ်ဒါန့ၣ်သူဝဲဒၣ်ကျဲတဘိလၢပပှၤကလုာ်အသးကလီၤဘှါလိာ်သး, သးသုတအိၣ်လိာ်လီၤအသးန့ၣ်ဒီး ဒုၣ်ဒါရဲၣ်ကျဲၤဝဲထီဘိဒီး ပှၤလၢအမၤလၢမၤပှဲၤဒုၣ်ဒါတၢ်ရဲၣ်တၢ်ကျဲၤအတၢ်မံမီၢ်န့ၣ် မ့ၢ်ဒၣ်ပဝဲခိၣ်နၢ်တနီၤ သူၣ်ဒူသးမှံတနီၤ ထံဖိကီၢ်ဖိတနီၤလီၤ. အဃိသတးပူၤကွံာ်ပဟ့ၣ်တၢ်ဒိလၢပဟ့ၣ်ပၠးတၢ်လၢ မီၤဆံသူၣ်ဟးပာ်နီၤလီၤသးကျိၣ်ဖိစ့ဖိ, ဟ့ၣ်နီၤလီၤကီတဂၤခံကလးသၢကလး, မီၤဆံသူၣ်န့ၣ်ကကထၢက့ၤဝဲ ပှ့ၤကလးပှ့ၤကလီၢ် တလါဒီးတလါန့ၣ် ပထံဖိကီၢ်ဖိတနီၤတဆိကမိၣ်ဝဲ အီၣ်စ့သၢကလးန့ၣ် သးမုာ်ထွဲအခံ, ပှၤတအီၣ်ဘၣ်လၢထီသီန့ၣ်အိၣ်ဒီဒူၣ်, ပှၤလၢန့ၣ် ပှၤဟးသ့နဟီၣ်ခိၣ် ဟးသ့ကပံာ်, ဟးထၢနဖိမုၣ် ဟးထၢနဖိခွါ, ဘျီဒီး ဘၣ်သံဘၣ်ပှၢ် ဘၣ်ထီဒါက့ၤလိာ်သးဒီးကညီဖိကဒဲဒဲ, တုၤဒၣ်ပယံၤ သုးဖိသုးမါ ပယံၤအဆွေမျိုးတနီၤမးတူၢ်လိာ်ဝဲတသ့လၢၤဘၣ်. အဃိသတးန့ၣ်ဒီး တၢ်မၤဒ်တကလုာ်န့ၣ်ဒီး ပကြၢးဆိကမိၣ်ကီးလံ ပခိၣ်ပနၢ်န့ၣ်ဒီး တဆိကမိၣ်လၢၤနီတဘျီဘၣ်. ပှၤမဲာ်တထံၣ်ဒၣ်လဲာ် ထံၣ်ဝဲဒီး ပှၤနၢ်တအၢဒၣ်လဲာ် နၢ်ဟူဝဲဘျီဒီး ပှၤလၢအမဲာ်ထံၣ်နၢ်ဟူဒီးကြၢးဆိကမိၣ်ဝဲဘၣ်လံသၢ, ဒီပုၢ်ဒီဝဲၢ်မိၢ်ပၢ်ဧၢ, သုထံဖိကီၢ်ဖိလိၣ်ဘၣ်က့ၤသုလၢသုကမၤခုၣ်မၤမုာ်က့ၤ ထံကီၢ်လၢအကိၢ်ဂီၤကီခဲအံၤ တၢ် 76 နံၣ်အံၤ တမ့ၢ်တၢ်ကလိာ်ကလးလၢၤဘၣ်, တၢ်တစိၤပှၤခံစိၤပှၤလံ. ပမ့ၢ်မၤလီၤဒ်အံၤဒီး မ့ၢ်ဘၣ်ဃးလီၤပထံပကီၢ်အံၤဒုဒီး တမ့ၢ်တၢ်ညီဘၣ်နီၤ. ပမ့ၢ်က့ၤကွၢ်န့ၣ်ဒီး ပမ့ၢ်ကိးလၢ KTLA လၢပပှၤကညီအဂီၢ်န့ၣ် ဘၣ်အနူအနၢ်န့ၣ်လီၤဂာ်ဒ်ပခးနၢ်ပူၤဒီး လ့ကွၢ် ဒီးပမ့ၢ်က့ၤကွၢ်သး စီၤလဲၤထၣ် မဲာ်ခါထၣ် သုးမုၢ်ထၣ် တဃီထၣ် ပှၤကွဲးလီၤဝဲလၢခါကီၢ်သူလ့ၤ ဝဲလၢခါကီၢ်သူလ့ၤဒီး ဒီးသုဖီၣ်တၢ်စုကဝဲၤ သုမ့ၢ်ကီၢ်သူလ့ၤသုးဖိခဲလၢာ်လီၤမ့ၢ်ဧါ, ဒီးသုမ့ၢ်ကီၢ်သူလ့ၤထံဖိကီၢ်ဖိလီၤမ့ၢ်ဧါ. ဒီးပှၤကိးလၢကီၢ်သူလ့ၤလၢသုဂီၢ် ဒ်သိးပှၤတီၢ်သုလၢနီၣ်တီၢ် ပှၤခးသုနၢ်ပူၤဒီးလ့ကွၢ်လီၤ. ပဘၣ်ကိးလၢကီၢ်ပယီၤန့ၣ် ပယီၤကီၢ်န့ၣ် အဃိသတးန့ၣ် ပမ့ၢ်ကိးလၢကီၢ်ပယီၤ ပယီၤကီၢ်ဒီး ကဘၣ်သုနၢ်ကမုာ် သုထးဖျ့ထံကလီၤကၠီၤ, တၢ်ဝဲန့ၣ်န့ၣ် တကြၢးတဘၣ်လၢၤဘၣ်. ကညီဖိဧၢ, ဘၣ်ဆိကမိၣ်အီၤမး တၢ်အံၤတၢ်ကီတုၤလီၤ. အဃိသတးန့ၣ် တၢ်လၢယအဲၣ်ဒိးတဲဝဲန့ၣ်ဒီး တၢ်ခံခါတခါ, တၢ်သၢခါတခါန့ၣ်ဒီး မၤကြၢးတနံၤဒီး ယကွၢ်လၢ Pennsylvania ဘၣ်, ပထံကီၢ်လၢပဟဲအိၣ်ကီၢ်ခိၣ် Donald Trump ပထံၣ်ဘၣ်လၢအဝဲန့ၣ်ဒီး ဘၣ်တၢ်ခးအီၤ, နဘၣ်ယက့ၤကွၢ်လၢတၢ်ကစီၣ်အိၣ်တခါခံခါ တဲပှၤခးတပျၢ် ဘၣ်လၢအနၢ်လၢအထွဲတပၤမးနီၤ. အဃိသတးဒီးပှၤတဂၤလၢပာ်ဒိၣ်ထူပာ်ဒိၣ်ယွၤန့ၣ်ဒီး ကစၢ်ယွၤကွၢ်လီၤနီၤ. အဃိလံာ်စီဆှံတဲပှၤလၢပှၤတတီတလိၤန့ၣ် တၢ်မ့ၢ်ဘၣ်မၤဟးဂီၤန့ၣ် မၤဟးဂီၤတူၢ်ကလာ်လီၤ. ပမ့ၢ်က့ၤကွၢ်ဒီး ပမ့ၢ်က့ၤကွၢ်လၢတၢ်ကစီၣ်အိၣ်ဝဲဒၣ်တတီၤခံတီၤဒီးတဲဝဲဒၣ် ပှၤလၢအခးတၢ်တဂၤန့ၣ်ဒီး ဘၣ်တၢ်ခးသံက့ၤအီၤ, ဒီးပှၤလၢကခးဝဲအသီတဂၤန့ၣ်ဒီး ဘၣ်တၢ်ခးဘၣ်ဒိအီၤ, နတသံဘၣ်. နာ်က့ဒီးတၢ်ဂ့ၢ်တၢ်ကျိၤန့ၣ်ဒီး အဖျါထီၣ်ဝဲ တလၢာ်တကၠီဒံးဘၣ်, သုမ့ၢ်အါဒ်ဒီးတၢ်ကစီၣ်န့ၣ်ကဖျါထီၣ်လီၤ. အဃိသတးန့ၣ်ဒီး ပထံၣ်ဘၣ်လၢမုၢ်မဆါတနံၤထီဘိပတဲလံနီၤ, ပှၤကညီအံၤပာ် တဲလၢသးသ့ၣ်ညါထူသ့ၣ်ညါယွၤ, ပာ်ဒိၣ်ထူပာ်ဒိၣ်ယွၤ, ပာ်ဒိၣ်ယွၤလၢထးခိၣ်ဘျီဒီး မၤသံယွၤဆူတၢ်ဘၣ်တ့ဒ်သိးပှၤသးသမူသ့ၣ်တဖၣ်အံၤ, ပာ်ဒိၣ်လၢဟီၣ်ခိၣ်, ပာ်ဒိၣ်လၢကပံာ်, ပာ်ဒိၣ်လၢလၢၢ်, ပာ်ဒိၣ်လၢလ့, ပာ်ဒိၣ်လၢကစဲၣ်, ပာ်ဒိၣ်လၢကလိ, ပာ်ဒိၣ်လၢယွၤတၢ်ဘၣ်တ့ဒီး တပာ်ဒိၣ်လၢပှၤနီၢ်ကစၢ်ဘၣ်ဘျီဒီး မၤသံယွၤဆူတၢ်ဘၣ်တ့ဒီး သုကလဲၤဒိးန့ၢ်တၢ်ဆိၣ်ဂ့ၤကါလဲၣ် ပှၤကညီဖိဧၢ, ဆိကမိၣ်ထံ တၢ်လၢယအဲၣ်ဒိးတဲလၢနၣ်ရံၣ်န့ၣ် ဆိကမိၣ်ထံသကိးက့ၤအီၤမး, ဃူလိာ်ဖိးလိာ်က့ၤသးဆၢတၢ်ဘၣ်ဂီၢ်လၢ အဝဲန့ၣ်တၢ်သၢတခါခါ တၢ်လွံၢ်ခါတခါ ခိၣ်နၢ်လၢကီၢ်သူလ့ၤပူၤဧၢ, မ့ၢ်သုသိသုကမီၤတအိၣ်ဘၣ်လၢသုးက့လွံၢ်ဘ့ၣ်အဖီခိၣ်လၢနီတဂၤဘၣ်. ဒီးအကတၢၢ်တအိၣ်လၢအကတၢၢ်တအိၣ်လၢတၢ်အ့ၣ်လိာ်ဆိးက့လိာ်ခါန့ၣ် အကတၢၢ်တတၢ်လၢၤဘၣ်. ပမ့ၢ်ကိး KTLA န့ၣ် တလီၤဆီဒီးပှၤတီၢ်သုခိၣ်သခံလၢနီၣ်တီၢ် ပှၤတီၢ် ပှၤဒဲသုမဲာ်လၢပှၤစုဘၣ်. ပမ့ၢ်ကိးလၢကီၢ်ပယီၤန့ၣ် လီၤဂာ်ပှၤပလံာ်သုနၢ်ဝံၤဒီးကွဲကၠီ ပှၤပလံာ်သုနၢ်ဝံၤဒီးကွဲဆီဆူၣ်ဒီး ပှၤဘိနုာ်သုကိာ်အူဒီးကွဲကၠီဒီး ဘၣ်သုသးခုလီၤ တၢ်အံၤတၢ်ကီလီၤ. ဒီးသုမ့ၢ်မၤလီၤကါအံၤဒ်ဒီး သုတၢ်န့ၢ်သါဒ် တမ့ၢ်တဘျီတၢ်ညီတၢ်ဘှါလဲၣ်. တၢ်လၢယအဲၣ်ဒိးတဲ ယတၢ်ထံၣ်တၢ်ဆိကမိၣ်မ့ၢ်အကမၣ် ဘၣ်ဆိကမိၣ်ကိးက့ၤကွၢ်. တၢ်လၢပလိၣ်ဘၣ်ပှၤကတၢၢ်န့ၣ် ပလိၣ်ဘၣ်ကီးလၢပှၤဖီၣ်တၢ်စုကဝဲၤန့ၣ် ကဃူလိာ်ဖိးလိာ်က့ၤလၢအဆိအချ့မး. ကဘၣ်ကီးထံဖိကီၢ်ဖိသး ကဘၣ်ကီးသုးမုၢ်သံၣ်ဘိသး သုးမုၢ်သံၣ်ဘိလၢအသံသ့ၣ်တဖၣ်ဒီး ကသံကီးလၢကလုာ်ဂီၤ, သုတသံကီးလၢတၢ်ကလီကလီတဂ့ၤန့ၣ် မဲာ်အိၣ်ဒီးကွၢ် နၢ်အိၣ်ဒီးကနၣ် သးအိၣ်ဒီးဆိကမိၣ်, ဒီးတၢ်လၢအတၢ်ခုၣ်တမုာ်ဒီး မၤခုၣ်က့ၤလၢအဆိအချ့တက့ၢ်နီၤ. တၢ်လၢယအဲၣ်ဒိးတဲလၢကတီၢ်နၣ်ရံၣ်ဝဲမ့ၢ်ထဲလီၤ. ယွၤဆိၣ်ဂ့ၤယပှၤကလုာ်ကိးဂၤဒဲး တုၤလၢတၢ်လၢတၢ်ပှဲၤတစုတက့ၢ်. တၢ်ဘျုး.